လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤတဂၤအမံၤ, အနီၢ်ကီၢ်န့ၣ် ပှၤဆှၢဃီၤ တနံၤတၢ်တဝီညါအံၤ သၢဂၤလွံၢ်ဂၤညါနီၤ, က့န့ၣ်ယလဲၤထုးထီၣ်ဝံၤလံ ဘၣ်ဆၣ်သနာ်က့ဒီး ယဆဲးကျိးကဒါက့ၤအသုဝဲသ့ၣ်တဖၣ်န့ၣ် လၢကသူဝဲဒၣ်အကျိၣ်စ့သ့ၣ်တဖၣ်န့ၣ် အကျိၤအကျဲဒ်လဲၣ်န့ၣ် ယတဒိးန့ၢ်ဘၣ်တၢ်စံးဆၢဒံးဘၣ်, ယဒိးန့ၢ်ဘၣ်ထဲတဂၤအဃိသတးဒီး ယကပာ်ဖျါထီၣ် ဆိဘၣ်စၢၤထဲတဂၤလီၤ. ပှၤဆှၢဃီၤတၢ်မၤစၢၤတဒူၣ်အံၤနီၤ အဝဲ အမံၤအသၣ်ဒုးတဖျါနီတဂၤဘၣ်, ဘၣ်ဆၣ်သနာ်က့ဒီး အိၣ်ဝဲဒၣ်ဝ့ၢ်န့ၣ်လၢ Elizabethtown, Latest ဝံၤဘျီန့ၣ် Lancaster အိၣ်ဝဲဒၣ်လၢ Pennsylvania ကီၢ်အမဲရကၤ, ဆှၢဃီၤဝဲဒၣ်စ့လံစုပူၤန့ၣ် 695,517 ဘး ဒီး 96 စတၢၢ်, အဝဲဒၣ် 96 စတၢၢ်န့ၣ် ပာ်လၢကဲထီၣ်တဘးန့ၣ်ဝံၤလီၤ. အခီပညီန့ၣ်ဒီး န့ၢ်ဝဲဒၣ်စ့ 595,518 ဘး. စ့သ့ၣ်တဖၣ်အံၤန့ၣ် အဝဲဒၣ်ပှၤတီခိၣ်ရိၣ်မဲန့ၣ် မၢလီၤဃာ်ယၤ တဲဝဲဒၣ်လၢ မၢမၤစၢၤဝဲဒၣ်တိခိၣ်တခါန့ၣ် မၤစၢၤသိၣ်ဒူလၢသုးက့ယဲၢ် လၢအသံဒီးအဘၣ်ဒိသ့ၣ်တဖၣ်န့ၣ် တကလးတဲဝဲဒၣ်, ခံခါတခါန့ၣ် မၢဟ့ၣ်လီၤဝဲဒၣ်ဖုဘီကၠီၤဟဲလိၤလိၤန့ၣ် 70,000, သၢခါတခါန့ၣ် သုးက့ယဲၢ် အတၢ်ချံတၢ်သၣ်ပှ့ၤန့ၣ် 250,000, လွံၢ်ခါတခါန့ၣ် ပှၤစံၣ်ပယီၤသ့ၣ်တဖၣ် လၢသုးက့ယဲၢ် အတၢ်အီၣ်တၢ်အီအဂီၢ်န့ၣ် 250,000, ဒီးဝံၤဘျီန့ၣ် အဝဲလၢယဂီၢ်န့ၣ် 2518 ဘး, 2518 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ် လၢအိၣ်ဝဲဒၣ်လၢ Elizabethtown, Latest, Lancaster အိၣ်ဝဲဒၣ်လၢ Pennsylvania ကီၢ်အမဲရကၤန့ၣ်လီၤ. ဒီးအဝဲဒၣ်ဟ့ၣ်လီၤဃုာ်ဝဲဒၣ်ဒီး တၢ်ပရၢ ခံဘ့ၣ်လၢမၢဝဲဒၣ်ယဖးဖျါထီၣ် အဃိသတးဒီးန့ၣ်ဒီး ယကဖးပၠးကွၢ် ခီဖျိလၢဝဲဒၣ် ပှၤကွဲးတၢ် ဆၢမုၢ်လၢ်ဝဲဒၣ်လၢယကဖးဖျါထီၣ်န့ၢ်အီၤ, အဝဲတၢ်ပရၢတိခိၣ်တဘ့ၣ်န့ၣ် ယက zoom ထီၣ်တစဲးဖိနီၤ, ကွဲးဝဲဒၣ်ဒ်အံၤ, ဝံသးစူၤကိးကွၢ်ဆိထံၣ် တဘ့ၣ်န့ၣ် ကွဲးဝဲဒၣ်ဒ်အံၤနီၤ, တၢ်ဆိၣ်ဂ့ၤ လၢကမျၢၢ် ဆူယပှၤဘၣ်ကီဘၣ်ခဲလၢသုးက့ယဲၢ်, ယပှၤကလုာ်လၢသုးက့ယဲၢ်, မ်ယွၤကဆိၣ်ဂ့ၤဘၣ်သု, ဒီးကပှဲၤဒီးတၢ်ဂံၢ်တၢ်ဘါကိးဂၤဒဲး, သုကပှဲၤဒီးတၢ်ဆူးတၢ်ဆါ, တမ့ၢ်ဘၣ်သု, ပူၤဖျဲးဒီးတၢ်ဆူးတၢ်ဆါကွၢ်သု သုကပူၤဖျဲးဒီးတၢ်ဆူးတၢ်ဆါ, ဒီးသုကပှဲၤဒီးတၢ်အိၣ်ဆူၣ်အိၣ်ချ့, သုကပှဲၤဒီးတၢ်ဂံၢ်ဆူၣ်ဘါဆူၣ်, သုကပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်. မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. ပှဲၤဒီးတၢ်ပာ်ကဲအါ လၢသုဂီၤနံၤဟါလၢအဂ့ၤ တဲဝဲဒၣ်. အဝဲန့ၣ်တၢ်ပရၢတိခိၣ်တဘ့ၣ် ကွဲးဝဲဒၣ်ဖုၣ်ဖုၣ်ကိာ်ဖိ, ဒီးဆူမဲာ်ညါတဘ့ၣ် ခံဘ့ၣ်တဘ့ၣ်န့ၣ် တဲဝဲတၢ်ဟ့ၣ်ဂံၢ်ဟ့ၣ်ဘါလၢသိၣ်ဒူ ဆူ တၢ်ဟ့ၣ်ဂံၢ်ဟ့ၣ်ဘါလၢ တၢ်ဟ့ၣ်ဂံၢ်ဟ့ၣ်ဘါလၢသိၣ်ဒူ, ယတၢ်ဟ့ၣ်ဂံၢ်ဟ့ၣ်ဘါ ယပှၤသိၣ်ဒူလၢသုးက့ယဲၢ် ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ, မ်သုကပှဲၤဒီးတၢ်ဂံၢ်တၢ်ဘါ ဒီးတၢ်စိကမီၤ, သုတဘၣ်သးဆံးတဂ့ၤ, မၤဆူၣ်ဆူၣ် ဒုးဆူၣ်ဆူၣ်, ဆၢလၢသုကမၤနၢၤတၢ်ခါဆူညါအါအါလီၤ. ဒီးတကးဒံးဘၣ် ယွၤကအိၣ်ဒီးသုထီဘိလီၤ. မ်သုကမၤန့ၢ်တၢ်မၤနၢၤအဖီတၢၣ်တက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤ. ပှဲၤဒီးတၢ်ယူးယီၣ်အါ by စီၤဆၢဖိ, စီၤဆၢဖိအတၢ်ကွဲး, အဝဲဒၣ်အံၤမ့ၢ်ဝဲဒၣ် တၢ်ပရၢခံခါ လၢမၢယပာ်ဖျါထီၣ်န့ၢ်အီၤန့ၣ်လီၤ. အဃိသတးဒီးပာ်ဖျါထီၣ်ဝံၤလံ ဒီးစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မး လၢအိၣ်ဝဲဒၣ်လၢ Elizabethtown, Latest လၢ Lancaster, Pennsylvania ကိးဒံနီၢ်ဂၤဒဲးဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါထဲတခါဧိၤ လၢမုၢ်တနၤညါအံၤန့ၣ်လီၤ. ဒုးသ့ၣ်ညါဆိဘၣ်စၢၤသုထဲအံၤလီၤ. တၢ်ဘျုးလီၤ.